ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲကဒုးသ့ၣ်ညါသုတၢ်ဂ့ၢ်တၢ်ကျိၤ တၢတခါ, အဝဲ ခါဆူမဲာ်ညါ ဒုၣ်ဒါတၢ်ဟူးတၢ်ဂဲၤကအိၣ်ထီၣ်လၢအဝဲန့ၣ် ကီၢ်သူလ့ၤ လီၤဆီဒၣ်တၢ်လၢသုးက့လွံၢ်နဘၣ်လွံၢ်ဘ့ၣ် အပူၤ အဟီၣ်ကဝီၤပူၤ အဝဲန့ၣ်တၢတခါ, ခံခါတခါန့ၣ် အဝဲ ပလီ PDF သ့ၣ်တဖၣ်န့ၣ် ခဲအံၤန့ၣ် ဟဲက့ၤနုာ်လီၤဝဲဒၣ်လၢ KNLA အဖီလာ် KNDO တၢ်တီခိၣ်ရိၣ်မဲအဖီလာ်, သၢခါတခါန့ၣ် အဝဲ ဘၣ်ဃးလၢ သုးက့ခံခးဝဲဒၣ်ပယီၤမုၢ်ဂီၤ, လၢတၢ်ဂ့ၢ်လွံၢ်ခါတခါန့ၣ် အဝဲ တနံၤညါအံၤန့ၣ် အဝဲ Chin မ့ၢ်နီၤ Chin Resistance Group န့ၣ် အဝဲမၤန့ၢ်ဝဲဒၣ်ပယီၤတၢ်ပီးတၢ်လီ သ့ၣ်တဖၣ်န့ၣ်လီၤနီၤ. အဝဲတၢ်တၢတခါန့ၣ် အဝဲလၢပယီၤန့ၣ် ပှၤအိၣ်လၢတၢ်ကိးသ့ၣ်တဖၣ်ခဲအံၤန့ၣ် အဝဲတၢ်မၤခိၣ်ခိၣ်မ့ၢ်နီၤ, တၢ်မၤခိၣ်ခိၣ်န့ၣ် ရဲၣ်ကျဲၤဝဲဒၣ် ဒီကတဲာ်ကတီၤထီၣ်အသး, ယဆိကမိၣ်သးလၢအပှၤန့ၣ် ထဲန့ၣ်တအိၣ်ဘၣ်. နာ်က့န့ၣ် တဲာ်ကတဲာ်ကတီၤထီၣ်အသးလၢကထိဝဲဒၣ်သုးကျိၤန့ၣ်ယဲၢ်ဘိ, ဒီးပှၤကညီန့ၣ် ပှၤ 3200, ဒီးကထိဝဲဒၣ်သုးကျိၤန့ၣ် သုးက့တၢ, သုးက့သၢ, သုးက့ခံ အဟီၣ်ကဝီၤ တၢ်မၤခိၣ်ခိၣ်, အဃိသတးန့ၣ်န့ၣ် အဝဲကတဲာ်ကတီၤထီၣ်အသးလံအသးလံ, မ့မ့ၢ်ကမၤကစးထီၣ်ဆံးယံာ်လဲၣ်ဒ်ပတသ့ၣ်ညါဘၣ်. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢ ပှၤကညီဖိသ့ၣ်တဖၣ် ကြၢးပာ်သူၣ်ပာ်သး လၢတၢ်ကဘၣ်မၤသးဒ်လဲၣ်ဒ်လဲၣ်. အခါန့ၣ် တၢ်ကစီၣ်ဒ်တဟးအီၤဒံးဘၣ်, နလၢ ယထံၣ်လၢပှၤကွဲးလီၤလၢ Facebook ပူၤ တနီၤနီၤဒီး အိၣ်ထီၣ်လံ ဟးထီၣ်လံ မ့ၢ်ကစးထီၣ်ဝဲခါဖဲလဲၣ်ဒီး ပတသ့ၣ်ညါလီၤတံၢ်လီၤဆဲးဘၣ်မ့ၢ်နီၤ. အဝဲန့ၣ်တၢတခါ, ဒီးခံခါတခါန့ၣ် တၢ်လၢ မ့မ့ၢ်န့ၣ်ခါန့ၣ် အဝဲယလဲၤဟံးန့ၢ်ဝဲဒၣ်အစီဖဲအဝဲန့ၣ် KIC အပူၤန့ၣ် အဝဲ ပလီ PDF န့ၣ် တဘျီခါန့ၣ် က့ၤမၤလၢ PDF မ့ၢ် နအိၣ်ဃုာ်ဒီးပှၤကညီ ဘၣ်ဆၣ်ဒီးလၢဆၢကတီၢ်ခဲအံၤန့ၣ် အဝဲ မ့ၢ်တၢ်ကီတၢ်ခဲကဘၣ်အီၤဒ်လဲၣ်ဒ်လဲၣ် ပတသ့ၣ်ညါဘၣ်. နာ်က့န့ၣ် အဝဲ ဟဲက့ၤဒိးပၢဂၤသးလၢသုးရ့ၣ်နွံအတၢ်တီခိၣ်ရိၣ်မဲအဖီလာ် ဒ်အမ့ၢ်ဒၣ်သုးဒ့ယဲၢ်အသိး လၢသုးက့သၢအတၢ်တီခိၣ်ရိၣ်မဲအဖီလာ်န့ၣ်လီၤ. ဒီးအဝဲ စံးဝဲဒၣ်လၢ မ့ၢ်ပမ့ၢ်က့ၤမၤသကိးတၢ်န့ၣ် ကမ့ၢ်တၢ်လၢအဂ့ၤ, ဒီးဖီၣ်လိာ်စုန့ၣ်ကမ့ၢ်တၢ်လၢအဂ့ၤလီၤန့ၣ် အဝဲသ့ၣ်တဖၣ်န့ၣ် ပာ်ဖျါထီၣ်ဒ်န့ၣ် ဟဲက့ၤအိၣ်ဝဲဒၣ်လၢ KNLA တၢ်တီခိၣ်ရိၣ်မဲဖီလာ် KNU တၢ်တီခိၣ်ရိၣ်မဲဖီလာ်လိၤလိၤ အဃိသတးဒီးမ့ၢ်တၢ်တခါလၢအဂ့ၤလီၤ. အဝဲန့ၣ်န့ၣ် KIC စ့ၢ်ကီးန့ၣ် ပာ်ဖျါဒၣ်ဒ်န့ၣ်လီၤ. ဆူမဲာ်ညါတခါ တဂီၤညါအံၤ ဖဲသုးက့ခံ အဝဲယံာ်တၢ်ဆံးန့ၣ် ခီဖျိလၢကမ့ၢ်တၢ်မၤခိၣ်ခိၣ်ဧါ မ့ၢ်မတၤဒ်တသ့ၣ်ညါဘၣ်. အဝဲ ခီပညီကဟူးဂဲၤဒီး ကလဲၤဝဲဒၣ်တၢ်ဆၢကတီၢ်န့ၣ် အဝဲပှၤခိးယွဲဒီးမ့ၢ်သုးက့ခံအပှၤသ့ၣ်တဖၣ် ခိးယွဲဒီးမ့ၢ်ပိၢ်န့ၣ် ပှၤသံဝဲဒၣ်အဂၤ 10 ဘျဲၣ် ဒီးဘၣ်ဒိဝဲဒၣ်အဂၤ 10 ဘျဲၣ်. အဝဲန့ၣ် လၢ ခေတ်သစ် Media ပူၤစ့ၢ်ကီး ကွဲးလီၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ပာ်ဖှိၣ်မၤသကိးလၢအဂ့ၤလီၤ. အန့ၣ်မ့ၢ်စ့ၢ်ကီးသုးက့ခံတၢ်ဟူးတၢ်ဂဲၤ လၢဆၢကတီၢ်ခဲအံၤန့ၣ်လီၤ. ဒီးဆူမဲာ်ညါတခါ အဝဲ တထံၣ်လၢ Chin Resistance Group အ page အပူၤညါပူၤန့ၣ် ကွဲးလီၤဒ်လဲၣ်န့ၣ် အဝဲတဂီၤညါအံၤန့ၣ် အဝဲမၤဟးဂီၤဝဲဒၣ်ပယီၤကါ ဒီဒူၣ်မး ဒူလၢဝဲဂီၤဒီးပာ်ဒီဒူၣ်န့ၣ် နပာ်ဃုာ်ဒီးသးယဲၢ်ကါတခိၣ်, အကိးဝဲမံၤဒ်လဲၣ်မး ယတသ့ၣ်ညါ တခိၣ်အခံခိၣ်ဒီး ယထံၣ်ဒိဖျါတခိၣ်လီၤမးနီၤ. နာ်က့န့ၣ် အဝဲခီပညီလၢမၤဟးဂီၤဝဲဒၣ်ပယီၤသးယဲၢ်ကါဒ်န့ၣ်ဒီး ပယီၤသုးသံဝဲဒၣ်ဒီဒီထၢ အါအါဂီၢ်ဂီၢ်န့ၣ် အဃိသတးန့ၣ်န့ၣ် ပယီၤသ့ၣ်တဖၣ်န့ၣ် အဝဲ NUG ဟ့ၣ်အီၤ NUG ဟ့ၣ်အီၤတၢ်လၤကပီၤန့ၣ် မ့ၢ်ဝဲဒၣ်စ့ပယီၤကလီၢ် 4000 မးနီၤ, မ့မ့ၢ် dollar န့ၣ် ခီပညီတကလီၢ်ဘျဲၣ် လဲၤလၢတကလီၢ်သၢကလးဘျဲၣ်လၢန့ၣ်မးနီၤ. အဃိသတးန့ၣ်မ့ၢ်ဝဲဒၣ်ပှၤဟ့ၣ်အီၤခိၣ်ဖးတခါန့ၣ်လီၤ. အဝဲ မ့ၢ်ဝဲတၢ်ဂ့ၢ်တၢ်ကျိၤတခါလၢအပာ်ဖျါထီၣ်ဒၣ်လၢအကစၢ် page အပူၤန့ၣ်လီၤ. ဒီးဆူမဲာ်ညါတခါနာ်က့န့ၣ် ဒ်သိးလၢအဝဲန့ၣ် ပကတဲလဲၣ်လၢ လွဲၢ်ကီၢ်မိဘဲ ဖဲန့ၣ်န့ၣ် ပယီၤသုးကါန့ၣ် ဟဲလီၤဒီဒီလံလီၤ လၢကစးဝဲဒၣ်တၢ်ဒုးတၢ်ယၤလၢပှၤမၤန့ၢ်ဝဲတၢ်လီၢ်တၢ်ကျဲဒ်သိး ဖးစီ ပာ်တ့ၢ် တၢ်လီၢ်သ့ၣ်တဖၣ်န့ၣ် အဃိသတးန့ၣ် အဝဲကျဲးစၢးဝဲဒၣ် လၢကဟဲထီၣ်က့ၤတၢ်လီၢ် အဃိသတးန့ၣ်န့ၣ် မ့မ့ၢ်လၢ သုးက့ ကရံၣ်နံၣ်ကီၢ်ခဲန့ၣ် တၢ်ဒုးန့ၣ်ဖးဆူညါမးနီၤ. အဝဲန့ၣ်တခါ ဒီးပှၤကညီန့ၣ် ဆူမဲာ်ညါနာ်က့န့ၣ် ကဘၣ်မၤဒ်လဲၣ် ကဘၣ်လဲၤဒ်လဲၣ် ဒီးသုးက့န့ၣ်ဒုးတၢ်ကိးဘ့ၣ်ဒဲးဃၣ်ဃၣ်လီၤ. နတနီၤနီၤဒီးမၤဖျါသး တနီၤနီၤဒီးတမၤဖျါသးဘၣ်. န့ၣ်မ့ၢ်စ့ၢ်ကီးတၢ်တခါလၢတၢ်ဒုးတၢ်ယၤတၢ်ဘံၣ်တၢ်ဘၢအိၣ်လီၤမး. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ update န့ၢ်သုတၢ်ကစီၣ်လၢကညီကျိာ်တနံၤညါအံၤ တနီၤနီၤဒီးကီၤလၤဝါကျိာ်န့ၣ်အိၣ်လံ, ပယီၤကျိာ်န့ၣ်အိၣ်လံ, လၢပှၤကညီကျိာ်အကျိာ်န့ၣ်တအိၣ်ဒံးဘၣ်အဃိသတးန့ၣ်န့ၣ် မ့ၢ်ဒၣ်ပတၢ်ပာ်ဖျါန့ၢ်သုန့ၣ်လီၤ.